ကဲတၢ်အံၤဟးဒဲးဆီဝဲဒီး, ဒဲးဆီကၠူၣ် ဒဲးဆီဘၣ်န့ၣ်, တၢ်ဒ်အံၤ. မၤဆီ မၤဆီလၢဒ့ဃုဘၣ်, နကွၢ်တၢ်ခံဒုဒ်အံၤ, တၢ်ခံအံၤကလဲၤန့ၢ်ဖဲနၤနီၤ, ခံဘ့ၣ်ဒ်အံၤ, တၢ်ဒ်, တၢ်ခံဘ့ၣ်ဒ်အံၤ. တၢ်ဒ်အံၤ ဖးဒိၣ်ဒီး, နကွၢ်တၢ်ဒ်အံၤ. အန့ၣ်ဒီး, နကွၢ်, oh my gosh, ဟဲက့ၤတၢ်က့ၤလၢအံၤလီၤ. တၢ်ခးမံၤဆံးဂီၤ, ဒိဂ့ၢ်ယဲဒိ ကွၢ်မုာ်ဝဲလဲၣ်, တၢ်ဘ့ၣ်ဘီဒီး မိၢ်မိၢ်တၢ်ဘ့ၣ်ဃဲၤ ဘၣ်ပူလီၤထံအသိတၢ်လီၤ. ပပာ်ထဲဘီၣ်ပျံၣ်ဒံးဧါ, ကၠူသိလဲၤလဲၤ, သိလဲၤလဲၤ နမ့ၢ်အတမုာ်ဘၣ်လီၤ နပၢၢ်ဘၣ်အ့ၣ်န့ၣ် နထုးလီၤဘၣ်မ့ၢ်တဟဲဖီအါလၢကဆီဘၣ်, ယဲလီၤ brother သးဝံၣ်ဒၣ်အီၤ, နလဲၤဃုလီၢ်ဆ့ၣ်နီၤတၢ်မး brother, နကဆ့ၣ်နီၤ, နဟးလိာ်ကွဲပှၤ အိၣ်လၢဘၢၣ် အိၣ်လၢဘၢၣ်, နယီၤဝဲညီလၢကလီၤဝါမးဒ်, လဲၤအိၣ်လၢဘၢၣ်လံ. ဆၢကညီခွါကးပြါ, ကညီခွါကးပြါလဲၣ်, ဘၣ်လၢအမဲရကၤဒ်, ကါ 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 ကါ, ခုလီၤတမုာ်ဝဲ, မၤလၢလၢလီၤ. ကၠီယၤဘၣ်လံဧါ, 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 ဃိဂၤ အိၣ်ကၠီတဲတၢ်ဘၣ်မးဒီး မ့ၢ်ဒိကဲမနုၤဒ်အတဲတၢ်ဘၣ်လၢ, ကလဲၤကူၣ်, တၢ်တကုၢ်ကၠီဒီး, ယမိၢ်ပၢ်ဟဲမၤဆီ, ယမိၢ်ပၢ်ဟဲမၤဆီ, လၢဖးန့ၣ် လၢယပၢ်ဟဲတီၤဆီ, အကစၢ် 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 အိၣ်ခါယၤ အိၣ်ခါယၤ ဘၣ်ဘၣ်ပဘၣ်, လီၤတဲာ်ထံကျီကျါဒီး, လီၤတဲာ်ထံကျီကျါသ့ၣ်ဖး, အခီၣ်တကဲးအိၣ်လီၤဝဲထဲး, ထဲးတန့ၢ်, မံထီဒီးနထဲးတမုာ်ယဲဘၣ်, ကွၢ် ကွၢ်ယတၢ်ဘံ အံၤ, ကံဝဲန့ၣ်, တၢ်အံၤဟဲကၠီလီၤ ဟဲကၠီလီၤ ဟဲကၠီလီၤ ဟဲကၠီလီၤ, အ့ အ့, တဘ့ၣ်, ဒီးဆီလၢဟဲတုၤလၢမ့ၢ်ဒါနိန့ၣ်, အ့ ကိၢ်ဒိၣ်လၢဒီးယ့ တၢ်ဘၣ်ကတၢ်, ယ့ၣ်ၡူးအယၤ ယသ့ၣ်ညါ, လံာ်စီဆှံတဲပယၤ, ယ့ၣ်ၡူးအယၤ ယသ့ၣ်ညါ, လံာ်စီဆှံတဲပယၤ, တၢ်နအိၣ်လၢခိၣ်လီၤလံ ခိၣ်လီၤလၢလဲၣ် ပဒီးနကွၢ်နတံၢ်လၢတံၢ်လၢ, တၢ်ဝဲဒ်နကွၢ်ဘၣ်ဒ် အိၣ်လၢခိၣ်လီၤလၢ်, တၢ်ဝဲဒ်, က့ၤလီၤ မၤဆီဝံၤလံ, ဆီဝံၤလံ, မဲာ်ထီၣ်ဂီၤလၢာ်လံလံငါန့ၣ်, အ့ ဂၤဝဲဝဲလံ, ပှၤလိာ်သဲဖးမဲာ်လၢကဲၤလံ, တၢ်နအိၣ်တဲသ့လၢပှၤလိာ်လၢ, က့ၤလၢမုၢ်ကီၢ်သ့ဝံၤလံ, ပှၤလိာ်ဖျၢၣ် ပှၤလိာ်ဖျၢၣ်.